Hello ကိးဂၤဒဲးနီၤ, ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးတၢ်ကစီၣ်လၢသုကနၢ်ဟူဘၣ်ခဲအံၤန့ၣ်နီၤ, မ့ၢ်ဝဲဒၣ်နီၤ ကီၢ်အမဲရကၤနီၤ, အမဲရကၤဖီၣ်န့ၢ်ဝဲဒၣ်နီၤ Iranian နီၤ, ပှၤ Iran ဖိအဝဲန့ၣ် ကဘီဖးဒိၣ်လွံၢ်ဘ့ၣ်လၢ အတီဆှၢဝဲဒၣ် ရ့နီၣ်သိဆူ Venezuela နီၤ, ဒီး Venezuela န့ၣ် အိၣ်ဝဲဒၣ်လၢကီၢ် အမဲရကၤ အဝဲန့ၣ်ကလံၤထံးတခီမ့ၢ်နီၤ, အမဲရကၤကီၢ်မိၢ်ပှၢ်ကလံၤထံးမ့ၢ်နီၤ, ဒီးတၢ်လီၢ်လၢပအိၣ်ခဲအံၤန့ၣ်ကဲဒၣ် အမဲရကၤကီၢ်မိၢ်ပှၢ်လၢကလံၤစိးတက့ၢ်မ့ၢ်နီၤ, ဒီး Venezuela န့ၣ် အိၣ်ဝဲဒၣ်လၢအဝဲန့ၣ်ကီၢ်မိၢ်ပှၢ်လၢကလံၤထံးတဘ့ၣ်န့ၣ်မ့ၢ်နီၤ, ဒီးတနံၤညါအံၤန့ၣ်နီၤ BBC တၢ်ကစီၣ်ပာ်ဖျါထီၣ်ဝဲဒၣ်နီၤ, အဝဲန့ၣ် ကီၢ်အမဲရကၤနီၤ, ကီၢ်အမဲရကၤဖီၣ်တံၢ်ဃာ်ဝဲဒၣ်နီၤ, ပှၤ Iranian အဝဲန့ၣ် အရ့နီၣ်သိကဘီလွံၢ်ဘ့ၣ်လၢအဆှၢဝဲဒၣ်အဝဲန့ၣ်ရ့နီၣ်သိလၢ Venezuela နီၤ, ဒီးအဝဲန့ၣ် ရ့နီၣ်သိလၢအအိၣ်ဝဲဒၣ်လၢကဘီလွံၢ်ဘ့ၣ်န့ၣ်နီၤ, ကအိၣ်ဝဲဒၣ် တကကွဲၢ်ဘျဲၣ်မ့ၢ်နီၤ, တကကွဲၢ်ဘျဲၣ်စံးတၢ်န့ၣ်နီၤ, ရ့နီၣ်သိအဒၢမ့ၢ်နီၤ, ဖးဒိၣ်တကကွဲၢ်ဘျဲၣ်နီၤ, ဒီး အတဲဝဲဒၣ်နီၤ, အမၤန့ၢ်ဝဲဒၣ်ခီဖျိဝဲဒၣ်လၢနီၤ, အဝဲန့ၣ် foreign partner မ့ၢ်နီၤ, လၢထံဂုၤကီၢ်ဂၤအဝဲန့ၣ် ပှၤမၤသကိးတၢ်ဒီးအီၤတဖၣ်နီၤ, ဟ့ၣ်တၢ်ကစီၣ်သ့ၣ်မတၤသ့ၣ်ဒီးအဝဲသ့ၣ်မၤန့ၢ်ဝဲနီၤ, ဒီးလၢ Washington န့ၣ်နီၤ, Washington စံးတၢ်န့ၣ်နီၤ, အဝဲန့ၣ် ပဒိၣ်လၢ Washington န့ၣ် တဲဝဲဒၣ်နီၤ, တၢ်ဆှၢဝဲဒၣ်ရ့နီၣ်သိလၢ Iran ဆူ Venezuela ဝဲအံၤန့ၣ်နီၤ, မ့ၢ်ဝဲဒၣ် တၢ်မၤဟးဂီၤဝဲဒၣ်နီၤ, တၢ်မၤတဲာ်ဝဲဒၣ် ကီၢ်အမဲရကၤ တၢ်မၤဃံနီၤ, အဝဲဒၣ် Iranian နီၤ, ဒီးခဲအံၤန့ၣ်နီၤ, အဝဲန့ၣ် ကီၢ်အမဲရကၤန့ၣ် ဖီၣ်ဃံးဝဲဒၣ် Iran နီၤ, စံးတၢ်န့ၣ် အဝဲဖီၣ်ဃံးဝဲဒၣ်ခီဖျိလၢအဝဲန့ၣ် တမၢဝဲဒၣ်ဒ်သိးထံဂုၤကီၢ်ဂၤတဖၣ်လၢကမၤဝဲဒၣ်မုၢ်ကျိၤဝဲၤကွာ်ဒီး Iran ဘၣ်မ့ၢ်နီၤ, အဝဲန့ၣ်ကဲဒၣ် sanction မ့ၢ်နီၤ, တၢ်မၤဃံတၢ်နီၤ, ဒီး တဲဝဲဒၣ်နီၤ, Iran ambassador အဝဲန့ၣ် လၢအမၤတၢ်လၢ Venezuela ဒ်န့ၣ်နီၤ, အတဲဝဲဒၣ်လၢကဘီလွံၢ်ဘ့ၣ်လၢအမဲရကၤဖီၣ်န့ၢ်ဝဲအံၤန့ၣ်နီၤ, တမ့ၢ်ဝဲဒၣ်ပှၤ ကဘီလွံၢ်ဘ့ၣ်အကစၢ်န့ၣ်နီၤ, တမ့ၢ်ဝဲဒၣ်ပှၤ Iranian ဘၣ်, တမ့ၢ်ပှၤ Iran ဖိဘၣ်မ့ၢ်နီၤ, နာ်က့ယၤသ့ၣ် ယမ့ၢ်မၤဃုာ်မၤဘျါဒီး ဒ်ပှၤမ့ၢ်ဖီၣ်ဘၣ်သ့ၣ် ယတဲလီၤတမ့ၢ်တၢ်လီၤမ့ၢ်ဧါနီၤ, အဃိသတးန့ၣ် ပယီၤတဲဝဲဒ်လဲၣ်, တၢ်ဘျးန့ၣ် တတဲလၢတၢ်ကဲတၢ်ဘျးနီတဘျီဘၣ်မ့ၢ်ဧါနီၤ, ဒီး အဝဲန့ၣ်နီၤ, အမဲရကၤအဝဲန့ၣ် ကွီၢ်ဘျီၣ်ဖးဒိၣ်အီၤဒ်န့ၣ်နီၤ, ဟ့ၣ်လီၤဝဲဒၣ်အဝဲန့ၣ် warrant မ့ၢ်နီၤ, warrant န့ၣ် လံာ်လၢလံာ်အကီၢ်လၢကဖီၣ်ဝဲဒၣ်အဝဲန့ၣ် ပှၤ Iranian အဝဲန့ၣ် အကဘီလွံၢ်ဘ့ၣ်နီၤ, ဒီးလၢမုၢ်ယဲၢ်နံၤတနံၤညါအံၤန့ၣ်နီၤ, ကီၢ်အမဲရကၤနီၤ, Justice Department မ့ၢ်နီၤ, Justice Department န့ၣ် အဝဲန့ၣ် ကွီၢ်ဘျီၣ်ကရၢမ့ၢ်နီၤ, အတဲဝဲဒၣ်လၢနီၤ, အဝဲသ့ၣ်တဖၣ် အဝဲသ့ၣ်မၤန့ၢ်ဝဲဒၣ်ကဘီလွံၢ်ဘ့ၣ်အံၤနီၤ, လၢအဝဲန့ၣ်တၢ်မၤနၢၤအပူၤမ့ၢ်နီၤ, ဒီးတဲဝဲဒၣ်ကဘီလွံၢ်ဘ့ၣ်အံၤန့ၣ်နီၤ, ဘၣ်ထွဲဘၣ်ဃးဝဲဒၣ်ဒီး Islamic Revolutionary Guard Corps လၢအမ့ၢ်ဒၣ် IRGC နီၤ, လၢအကဲဝဲဒၣ် Iran ပှၤ Iran ဖိအဝဲန့ၣ် အသုးမုၢ်တဒ့လၢအဘၣ်ဃးဝဲဒၣ်ဒီး ထံကီၢ် Iran မ့ၢ်နီၤ, ဒီးသုးမုၢ်ဝဲအံၤန့ၣ်နီၤ, အဝဲန့ၣ် ကီၢ်အမဲရကၤပာ်ပနီၣ်အဝဲသ့ၣ်ဒ်အမ့ၢ်ဝဲဒၣ် terrorist မ့ၢ်နီၤ, ပှၤမၤပျီမၤဂီၤတၢ်ဖိနီၤ, ဒီး မ့မ့ၢ်ဝဲဒၣ်လၢအဝဲန့ၣ် ကီၢ် Iran အမူဒါခိၣ်တခီဒ်န့ၣ်နီၤ, တဲဝဲဒၣ်လၢ Iran ambassador မ့ၢ်နီၤ, အဝဲန့ၣ် ဟီဒ်န့ၣ် တဲဝဲဒၣ်လၢနီၤ တၢ်ဂ့ၢ်ဝဲအံၤန့ၣ်နီၤ, တၢ်ဖီၣ်န့ၢ်ဝဲဒၣ်အဝဲန့ၣ်ကဘီလွံၢ်ဘ့ၣ် ဒီးတၢ်ပာ်ဖျါထီၣ်လၢအမ့ၢ်ဝဲဒၣ်အဝဲန့ၣ် Iran အကဘီန့ၣ်နီၤ, မ့ၢ်ဝဲဒၣ်အမဲရကၤဖိတဖၣ်အတၢ်ကူၣ်တရံးတၢ်လီၤနီၤ, ဒ်သိးအဝဲသ့ၣ်တဖၣ်န့ၣ် အဲၣ်ဒိးဟ့ၣ်ဝဲဒၣ်တၢ်ကစီၣ်လၢအတမ့ၢ်တတီဘၣ်လၢ ဒ်သိးကမၤဘၣ်ဒိဝဲဒၣ် Iran အဂီၢ်နီၤ, တဲဝဲဒၣ်လၢကဘီလွံၢ်ဘ့ၣ်အံၤန့ၣ်နီၤ, တဘၣ်ဃးဒီး Iran ဘၣ်ဒီးအကစၢ်သ့ၣ်ခီစ့ၢ်ကီးတမ့ၢ်ဒၣ်ပှၤ Iran ဖိဘၣ်နီၤ, ဒီးအဝဲကွဲးဝဲဒၣ်လၢအဝဲန့ၣ် Twitter ပူၤမ့ၢ်နီၤ, ကွဲးလီၤဝဲဒၣ်လၢ This is another lie နီၤ, အဝဲအံၤန့ၣ်မ့ၢ်ဝဲဒၣ်တၢ်လံၣ်အီၣ်လီအီၣ်အဂၤတခါနီၤ, an act of psychological warfare မ့ၢ်နီၤ, မ့ၢ်ဝဲဒၣ်တၢ်မၤတခါလၢအကူၣ်တရံးဝဲဒၣ်နတၢ်ဆိကမိၣ်မ့ၢ်နီၤ, perpetrated နီၤ by US propaganda machine နီၤ, ကဲဒၣ် ကီၢ်အမဲရကၤ အဝဲန့ၣ် ကီၢ်အမဲရကၤကရၢလၢအရၤလီၤဝဲဒၣ်တၢ်ကစီၣ်လၢအတမ့ၢ်တတီဘၣ်မ့ၢ်နီၤ, အဝဲန့ၣ် Iran ambassador ကွဲးဝဲဒၣ်လၢအ Twitter ပူၤဖဲန့ၣ်နီၤ. အဃိသတးန့ၣ် အဝဲသ့ၣ်ဖီၣ်န့ၢ်ဝဲဒၣ်ကဘီလွံၢ်ဘ့ၣ်လၢတၢ်လီၢ်ဖဲလဲၣ်အီၤန့ၣ်န့ၣ် တတဲဝဲလီၤတံၢ်လီၤဆဲးဘၣ်နီၤ, တတဲဝဲလီၤတံၢ်လီၤဆဲးဘၣ်. ဘၣ်ဆၣ်ဒီးအတဲဝဲဒၣ်လီၤလၢ ကဘီလွံၢ်ဘ့ၣ်အံၤန့ၣ်နီၤ ဆှၢဝဲဒၣ်ရ့ၣ်နီၣ်သိတဖၣ်လၢအဝဲန့ၣ် Venezuela. ဒ်န့ၣ်အသိး ကဘီလွံၢ်ဘ့ၣ် ဖီၣ်န့ၢ်ဝဲဒၣ်လၢမဟါကတလါနီၤ, မဟါကတလါဘူးကတၢၢ်အပူၤမ့ၢ်နီၤ, ဒီးအဝဲန့ၣ်ကဘီလွံၢ်ဘ့ၣ်အံၤန့ၣ်နီၤ အဝဲန့ၣ်အတီဝဲဒၣ်ရ့ၣ်နီၣ်သိန့ၣ် လီၤလိဝဲဒၣ်လၢစ့လၢအကကွဲၢ်စ့ၢ်ကီးလီၤမ့ၢ်နီၤ, ကကွဲၢ်စ့ၢ်ကီးနီၤ. အဃိသတးန့ၣ်နီၤ ကဘီလွံၢ်ဘ့ၣ်အီၤဒ်န့ၣ် ခဲအံၤအီၤဒ်န့ၣ် ကီၢ်အမဲရကၤပှၤဘၣ်မူဘၣ်ဒါအီၤဒ်န့ၣ် ပာ်ဝဲလၢတၢ်လီၢ်ဖဲလဲၣ်ဖဲလဲၣ်စ့ၢ်ကီးတတဲပျးဘၣ်မ့ၢ်နီၤ. ဘၣ်ဆၣ်ဒီးနီၤ အဝဲသ့ၣ်အီၤဒ်န့ၣ် တဲဝဲဒၣ်လၢကဘီလွံၢ်ဘ့ၣ်အံၤန့ၣ် ဘၣ်ထွဲဒီးပှၤ Iranian ပှၤမၤပျီမၤဂီၤတၢ်ဖိနီၤ, ဒီးအဝဲသ့ၣ်မၤန့ၢ်ဃာ်ဝဲနီၤ. အဃိသတးန့ၣ် မ့ၢ်အတီတုၤလဲၣ် မ့ၢ်အတီတုၤလဲၣ်အီၤဒ်န့ၣ် ပတသ့ၣ်ညါဘၣ်. ဘၣ်ဆၣ်ဒီးနီၤ ခဲအံၤန့ၣ် နထံၣ်လီၤအမဲရကၤန့ၣ် အိၣ်ဒီးအစိကမီၤဖးဒိၣ်မ့ၢ်နီၤ. အဃိသတးန့ၣ် ထံကီၢ်လၢဟီၣ်ခိၣ် ဒီဘ့ၣ်န့ၣ် ဘၣ်ပျံၤဘၣ်အီၤနီၤ, ဘၣ်ပျံၤဘၣ်အီၤ. ဘၣ်မနုၤဃိလဲၣ် အဝဲသ့ၣ်မၤတၢ်မ့ၢ်ကမၣ်သ့ၣ်နီၤ, မ့ၢ်တဘၣ်လီၢ်ဘၣ်စးန့ၣ်နီၤ အမဲရကၤန့ၣ် sanction အီၤနီၤ, ဖီၣ်ဃံးဝဲဒၣ်အီၤသ့နီၤ, ဒီးဘၣ်ပျံၤအီၤဘၣ်အီၤနာ်က့သ့ၣ်နီၤ ကွၢ်အမဲရကၤတန့ၢ်စ့ၢ်ကီးဘၣ်နီၤ. ထံကီၢ်အါဘ့ၣ်လၢအသးဟ့ဝဲဒၣ် ကီၢ်အမဲရကၤအိၣ်စ့ၢ်ကီး ကိးဝဲဒၣ်အီၤလၢအဝဲန့ၣ် ထွံၣ်မီၢ်ကဲနီၤ, တဲဝဲဒၣ်လၢဟးလူၤမီၢ်ဘၣ်မ့ၢ်နီၤ, ဟးလူၤမၤနၢၤတၢ်မ့ၢ်နီၤ, မၤနၢၤအီၣ်ဒၣ်ပှၤလၢအကဲဒၣ် bully နီၤ, ပှၤမၤနၢၤတၢ်ဖိမ့ၢ်နီၤ. အဃိသတးန့ၣ် တဲဒၣ်တၢ်ဂ့ၢ်လၢအတဘၣ်ဃးအဝဲသ့ၣ်နာ်က့နုာ်လီၤလီၤနီၤ. နာ်က့သ့ၣ်အမဲရကၤန့ၣ် အဝဲနုာ်လီၤလၢပှၤထံဂုၤကီၢ်သဲအဂ့ၢ်နာ်က့ နုာ်လီၤလၢထံကီၢ်လၢအကဘၣ်ဘျုးလၢအဝဲသ့ၣ်အဂီၢ်လီၤနီၤ. ဒ်သိးထံကီၢ်လၢ Iran သ့ၣ် ထံကီၢ်အံၣ်စရ့လးသ့ၣ်နီၤ လၢအအိၣ်ဒီးရ့ၣ်နီၣ်သိလီၤ. နကွၢ်စၢ်ကီၢ်ပယီၤနီၤ မၤသံမၤဂီၤတၢ်ဒီဒူၣ်နီၤ, ကီၢ်အမဲရကၤတဖီၣ်ဃံးဖီၣ်ဃာ်အီၤတၢ်နီတမံၤဘၣ် လီၤတံၢ်လီၤဆဲးဘၣ်နီၤ. အဃိသတးန့ၣ် အဝဲသ့ၣ်မၤဝဲနာ်က့သ့ၣ်လၢအတၢ်ဘၣ်ဘျုးအဂီၢ်စ့ၢ်ကီးလီၤ. တၢ်ဘၣ်ဘျုးမ့ၢ်တအိၣ်န့ၣ် တမၤစ့ၢ်ကီးဝဲဘၣ်နီၤ. ခဲအဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခံခါတခါနီၤ. ဒီးပကလဲၤဒၣ်တၢ်ကစီၣ်ဆူညါတခါလၢ တၢ်ကစီၣ်ဆူညါတခါန့ၣ် အဝဲန့ၣ် ကမ့ၢ်ဝဲဒၣ် El Chapo အဂ့ၢ်မ့ၢ်နီၤ. ဘၣ်မနုၤဃိလဲၣ် ပှၤသံကွၢ်ယၤယံာ်လံအဃိသတးန့ၣ်နီၤ ကတဲပျးသု El Chapo အဂ့ၢ်အဃိသတးန့ၣ် အိၣ်ခိးဒိကနၣ်တက့ၢ်နီၤ. တၢ်ဘျုး.